စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢတဂီၤတနံၤညါအံၤ ယနီၢ်ကစၢ်ဒၣ်ဝဲယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် ဒီးသရၣ်ဒိၣ်တဲယၤ ဖဲမဟါကအဃိဒီး ယစံးဘျုးကစၢ်ယွၤဒိၣ်မးန့ၣ်လီၤ. ယတဂ့ၢ်လိာ်ဘၣ်. ဒီးယမ့ၢ်ဘၣ်မၤတၢ်တမံၤမံၤန့ၣ် ယသ့ၣ်နီၣ်ဘၣ်ဝဲဒၣ် သရၣ်မုၣ်အါမုၣ် အဝဲတဲဝဲဒၣ် ခဲကနတၢ်ပီၢ်ယၢ်ကစဲၤခံ, ဒီးခဲကနတၢ်ပီၢ်ယၢ်ကစဲၤခံအဃိသတးန့ၣ် တၢ်မ့ၢ်ဘၣ်ယၤတခါခါဝဲန့ၣ် ယဘၣ်ဘံၣ်လီၤယမဲာ် ယဘၣ်မၤအီၤနီၤ. ခဲကကစဲၤခံဘၣ်ဖုးအီၤနီၤ. တၢ်ဘၣ်မနုၤအဃိသတးစ့ၢ်ဒီး ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်ဒၣ်ဟီၣ်ခိၣ်လီၤ. တၢ်ကမၤအသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. ခဲမုၢ်ဆ့ၣ်ခဲမဟါဒီး ပတီၢ်တဘၣ်အီၤနီၤ. ဖဲပမူဒံးအဆၢကတီၢ်ဒီး ပမၤယွၤအတၢ်မၤသ့ဝဲလီၤနီၤ. ပမ့ၢ်တမူန့ၣ် ပမၤတသ့လၢၤဘၣ်. အဃိသတးန့ၣ် စံးဘျုးကစၢ်ယွၤဒိၣ်မးလၢပာ်မူဒံးအဃိန့ၣ်လီၤ. ဒီးတနံၤညါအံၤန့ၣ် တၢ်ဂ့ၢ်ဖိလၢပကဒုးသ့ၣ်နီၣ်ထီၣ်က့ၤလိာ်ပသး ဒီးမ့ၢ်ဒၣ်တၢ်လၢပနၢ်ဟူဘူးအီၤတလီၢ်လီၢ်လီၤ. ဘၣ်ဆၣ်ပနၢ်ဟူဘူးအီၤလ့ၢ်လ့ၢ် ပသးပ့ၤနီၣ်အီၤလ့ၢ်လ့ၢ်အိၣ်ဝဲ. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤအကလုၢ်ကထါန့ၣ် တဘျီဘျီန့ၣ် ပတပာ်သူၣ်ပာ်သး ပတပာ်အီၤဃၢဃၢဖိဘၣ်. ပရူးဘၣ်ဒၣ်လၢပရူးဘၣ် ပမၤဘၣ်ဒၣ်လၢပမၤဘၣ်သ့ၣ်တဖၣ် ဘၣ်ဆၣ်တၢ်လၢပတပာ်သူၣ်ပာ်သးအိၣ်ဝဲ. ယမ့ၢ်တဲတၢ်ဒ်န့ၣ် ယသ့ၣ်နီၣ်ဘၣ်ဖိသၣ်သ့ၣ်တဖၣ် ဖဲပမ့ၢ်သိၣ်လိအီၤလၢ အိၣ်ဘှံးနံၤတၢ်မၤလိန့ၣ်နီၤ ပမ့ၢ်က့ၤတဲပျးအီၤ စီၤဒၤဝံးအဂ့ၢ် တၢ်မနုၤအဂ့ၢ်န့ၣ် အဝဲတဲ ယနၢ်ဟူဘူးလံဒီး အဝဲမၤပှၤဒ်န့ၣ် ယတဲအီၤ အံၤမ့ၢ်သုနၢ်ဟူဘူးန့ၣ်မ့ၢ်မး ဘၣ်ဆၣ်သနာ်က့န့ၣ် သုနၢ်ဟူဘူးအီၤ ဘၣ်ဆၣ်သနာ်သုဘၣ်ကွၢ်လိမၤဒိး အတၢ်အိၣ်သးဒ်လဲၣ်မးနီၤ. အဃိသတးန့ၣ် တကတီၢ်ညါအံၤစ့ၢ်ကီး မ့ၢ်ဒၣ်တၢ်လၢပနၢ်ဟူဘူးလီၤ. ဘၣ်ဆၣ်ပဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်လီၤ. တၢ်ဂ့ၢ်ဖိလၢအပာ်လီၤန့ၣ် မ့ၢ်ဝဲဒၣ်တၢ်အိၣ်မူလၢအမၤမုာ်ယွၤအသးနီၤ. တၢ်အိၣ်မူလၢအမၤမုာ်ယွၤအသး လၢပတၢ်အိၣ်မူပူၤန့ၣ် ကစၢ်ယွၤဟ့ၣ်ပှၤတၢ်အါမးလီၤ. ကစၢ်ယွၤန့ၣ်မၤမုာ်ပသးထီဘိလီၤ. ဒ်သိးအဖိအသးကမုာ်အီၤန့ၣ် အိၣ်တၢ်လၢအလိၤန့ၣ် အဖိန့ၣ်ဃ့ ဃ့ဒီးဟ့ၣ်လီၤ. အဝဲပတဲပတၢ်ဘၣ်ထွဲဒီးကစၢ်ယွၤ, ကစၢ်ယွၤန့ၣ်မၤမုာ်ပသးထီဘိလီၤ, မၤမုာ်ပှၤဟ့ၣ်ပှၤတၢ်အါမးလီၤ. ဘၣ်ဆၣ်ပဝဲပပာ်သးတပာ်သးဒုး ပတသ့ၣ်ညါ မ့ၢ်ပမၤမုာ်အီၤအသးထဲလဲၣ်, ပပာ်သူၣ်ပာ်သး ပတပာ်သးဒုး ပတသ့ၣ်ညါမးနီၤ. ဘၣ်ဆၣ်သနာ်က့ တၢ်လၢအဝဲဟ့ၣ်ပှၤအကျါန့ၣ် အဒိၣ်ကတၢၢ်ဟ့ၣ်ပှၤအဖိခွါကစၢ်ခရံာ် အဝဲန့ၣ်မ့ၢ်တၢ်လၢပကြၢးပာ်သူၣ်ပာ်သးလီၤ. ဖိခွါကစၢ်ခရံာ်ထဲတဂၤလီၤ. ဟ့ၣ်လီၤလၢပဝဲပှၤဟီၣ်ခိၣ်ဖိဟ့ၣ်ဝဲကဲ, ဒ်သိးပဝဲပကထူၣ်ဖျဲးထီၣ်ကွံာ်လၢတၢ်စံၣ်ညီၣ် ပသုတဘၣ်တၢ်စံၣ်ညီၣ်, အဝဲဟ့ၣ်လီၤပှၤနီၤ. အဝဲအံၤမ့ၢ်တၢ်လၢ အဝဲဒၣ်မ့ၢ်တၢ်လၢအမၤမုာ်ဝဲဒၣ်ပသးဒိၣ်မး, လၢအဝဲဟ့ၣ်ပှၤဖိခွါကစၢ်ခရံာ်ထဲတဂၤနီၤ, အဝဲအဲၣ်ပှၤနီၤ, အဝဲမၤမုာ်ပသးနီၤ. ဘၣ်ဆၣ်တၢ်လၢပကဘၣ်ဟ့ၣ်ဆၢက့ၤအီၤန့ၣ်နီၤ, ပကြၢးပာ်သူၣ်ပာ်သးဒီးပကြၢးဆိကမိၣ်စ့ၢ်ကီးအီၤန့ၣ်လီၤ. ပကြၢးဆိကမိၣ်စ့ၢ်ကီးအီၤန့ၣ်လီၤ. တၢ်တၢတခါလၢပကဟ့ၣ်ဆၢက့ၤအီၤန့ၣ်နီၤ, တၢ်အိၣ်မူလၢအၢၣ်လီၤတၢ်ဘၣ်ယွၤအသးန့ၣ် မ့ၢ်တၢ်လၢအမၤမုာ်ယွၤအသးလီၤ. တၢ်အိၣ်မူလၢအၢၣ်လီၤတၢ်ဘၣ်ယွၤအသးန့ၣ် မ့ၢ်တၢ်လၢအမၤမုာ်ယွၤအသးလီၤ. တၢ်လၢတၢ်အၢၣ်လီၤတၢ်ဘၣ်ကစၢ်ယွၤအသးန့ၣ် ပတဲအီၤညီ, အိ မ့ၢ်တၢ်ဘၣ်ကစၢ်ယွၤအသးပအၢၣ်လီၤ. ဘၣ်ဆၣ်တုၤမ့ၢ်တၢ်မ့ၢ်တုၤအိၣ်နၤချ့ချ့နီၢ်သးနီၤ, တၢ်သတူၢ်ကလာ်မ့ၢ်ဟဲဖျိးထီၣ်တခါခါန့ၣ် နသးတဲ အီ တၢ်ဝဲဘၣ်ယွၤအသး, လၢတၢ်တတိာ်သူၣ်ပာ်သးအပူၤ ပဖိပလံၤဂ့ၤဂ့ၤ ပှၤတဂၤဂၤမ့ၢ်စူးကွံာ်ဘၣ်ဖိအသးသတူၢ်ကလာ်လၢပမဲာ်ညါန့ၣ် ပကတဲဒ်လဲၣ်, ပကတဲအီ တၢ်ဘၣ်ယွၤအသးလီၤ. ပသးကမုာ်ဧါ, ပသးတမံတမံနီတဘျီဘၣ်. တချုးလၢပတဲတၢ်ဘၣ်ယွၤအသးဒ်န့ၣ် ပမဲာ်လီၤစဲၤဒံး, တၢ်ဆိကမိၣ်ဆိကမးဟဲထီၣ်လၢပပူၤအါကံဒံးဝံၤမး ပက့ၤအၢၣ်လီၤတၢ်ဘၣ်ယွၤအသးလၢလီၢ်ခံမ့ၢ်နီၤ. အဃိသတး ပတဲတၢ်အၢၣ်လီၤတၢ်ဘၣ်ယွၤအသးတခါန့ၣ် ပတဲအီၤညီလီၤ. ဘၣ်ဆၣ်သနာ်က့ဒီး တၢ်မ့ၢ်တုၤအိၣ်ပှၤနီၢ်ကီၢ်ကီၢ်န့ၣ် ကီဝဲဒၣ်ဒိၣ်မးန့ၣ်လီၤ. ထါစံးထီၣ်ပတြၢၤ 40 ဆၢဖိ 8 ဒ်သိးမုၢ်ကယပာ်ဖျါလီၤ. ကစၢ်ခရံာ်ဘၣ်အသးလၢ ကအိၣ်မူဒ်တၢ်ဘၣ်ယွၤအသးအဂီၢ်နီၤ. ကစၢ်ခရံာ်ဘၣ်အသးလၢအဝဲကအိၣ်မူဒ်တၢ်ဘၣ်ယွၤအသး. ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲအဲၣ်ဒိးအိၣ်မူဝဲဒ်အပၢ်တၢ်ဘၣ်ယွၤအသးဒီး အဝဲဟဲလၢဟီၣ်ခိၣ်န့ၣ် ဒ်အပၢ်မၢအီၤအသိးမၤဝဲ ဒ်အပၢ်တဲအီၤအသိးနီၤ, အဝဲအိၣ်မူဝဲကျဲးစၢးဝဲအဂ့ၤကတၢၢ်နီၤ. ဒီးလံာ်လူၤကၣ် 1 ဆၢဖိ 38 ဖဲန့ၣ် ပကထံၣ်ဘၣ်ဝဲဒၣ်နီၢ်မၤရံအဂ့ၢ်, နီၢ်မၤရံန့ၣ် တချုးလၢအဝဲဒၢထီၣ်ဝဲဒၣ် စီၤယိၤသး အဖိခွါ, ဖိခွါကစၢ်ခရံာ်ဒံးဘၣ်န့ၣ် အဝဲဒၣ်မူခိၣ်ကလူးတဲအီၤလီၤ, နကဘၣ်ဒၢထီၣ်လၢသးစီဆှံ, နကဘၣ်အိၣ်ဖျဲၣ်ထီၣ်နဖိ, နကဘၣ်ယုၢ်အမ့ၢ်ဒ်အံၤဒ်နုၤ, ဘၣ်ဆၣ်နာ်က့နမ့ၢ်မုၣ်ကနီၤဧါ, နမ့ၢ်မုၣ်ကနီၤဒီးပှၤတဲနၤလၢနကဘၣ်ဒၢထီၣ်န့ၣ် တၢ်ခါတၢ်ကီနီၤ, တၢ်ကကီဖးဒိၣ်လၢအဂီၢ်လီၤ. ဘၣ်ဆၣ်သနာ်က့ဒီး လၢခံကတၢၢ်န့ၣ် အဝဲစံးဝဲဒၣ်ဒ်လဲၣ်နီၤ, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤဒ်နကလုၢ်အသိးန့ၣ်တက့ၢ်. အဝဲအၢၣ်လီၤဝဲကစၢ်ယွၤအတၢ်ဘၣ်သး, ဒီးအဝဲနၢ်ပၢၢ်ဝဲလၢယွၤအိၣ်ဒီးအတၢ်တိာ်ပာ်လၢပှၤဟီၣ်ခိၣ်ဖိသ့ၣ်တဖၣ် ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်, ယွၤကမၤလၢထီၣ်ပှဲၤထီၣ်ယွၤအတၢ်တိာ်ပာ်န့ၣ်လီၤ. အဃိသတးအဝဲအၢၣ်လီၤကစၢ်ယွၤအတၢ်ဘၣ်သးဒီး လၢသးစီဆှံအစိကမီၤဒ်ယွၤအကလုၢ်အသိးန့ၣ်လီၤ. အဃိအံၤမ့ၢ်တၢ်လၢ တၢ်တၢတခါလၢအမ့ၢ်နီၢ်မၤရံ ပကထံၣ်ဘၣ် အဝဲဒၣ်ဒ်မုၣ်ကနီၤတဂၤအသိး ကဘၣ်ဒၢထီၣ် ကဘၣ်ဆံးစၢ် အဝဲကဘၣ်အၢၣ်လီၤဝဲဒၣ်န့ၣ် ကီကီခဲခဲဘၣ်ဆၣ်သနာ်က့ဒီး အဝဲဒၣ်လၢခံကတၢၢ်န့ၣ် ထံၣ်ဝဲဒၣ်လၢ ကစၢ်ယွၤကအိၣ်ဒီးအတၢ်တိာ်လၢပှၤဟီၣ်ခိၣ်ဖိသ့ၣ်တဖၣ်ဒီး အဝဲအၢၣ်လီၤဝဲဒၣ်တၢ်ဘၣ်ကစၢ်ယွၤအသးလၢ ကွၢ်ကွၢ်ကစၢ်ကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤဒ်နကလုၢ်အသိးတက့ၢ်. ဒီးပှၤခံဂၤတဂၤ လၢပကထံၣ်ဘၣ်န့ၣ် မ့ၢ်ဝဲဒၣ် လၢလံာ် 1 မိၤၡ့ အဆၢဒိၣ် 45 အဆၢဖိ 5, 1 မိၤၡ့ အဆၢဒိၣ် 45 အဆၢဖိ 5 ဖဲန့ၣ်န့ၣ် ပာ်ဖျါဝဲဒၣ်လၢ ဒီးခဲကနံၣ်အံၤ သုသုတသးအုးတဂ့ၤ, ဒီးသုသုတသးထီၣ်လီၤသုသးလၢသုဆါကွံာ်ယၤဖဲအံၤအဃိတဂ့ၤ, အဂ့ၢ်ဒ်အံၤ, ယွၤမၢယဟဲလီၤလၢသုမဲာ်ညါ, ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. ပကထံၣ်ဘၣ်ဝဲစီၤယိၤသးလီၤ. စီၤယိၤသးအတၢ်အိၣ်မူ ဒီးစီၤယိၤသးန့ၣ် အဝဲတဲဝဲဒၣ်ဒ်လဲၣ်, ဖဲ 45:5 မုၢ်ကန့ၣ်, ယွၤမၢယဟဲလၢသုမဲာ်ညါ ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. စီၤယိၤသးအတၢ်အိၣ်မူ အဝဲအၢၣ်လီၤဝဲဒၣ်တၢ်ဘၣ်ကစၢ်ယွၤအသး, ခီဖျိအတၢ်အိၣ်မူဒီကတီၢ်န့ၣ် အဝဲဘၣ်လဲၤခီဖျိဝဲဒၣ် ဒီပုၢ်ဝဲၢ်အတၢ်သးက့ၤအီၤ, ပှၤသးက့ၤနၤ ပှၤဆါလီၤနၤ, တဆီတဆီနလဲၤတုၤလၢဃိာ်ပူၤ, ဒီးတုၤလၢအဝဲကဲထီၣ်ဝဲဒၣ် စီၤပၤခံဂၤတဂၤ ဒီးတချုးလၢတုၤလၢဃိာ်ပူၤဆၢကတီၢ်ဘၣ်န့ၢ်အတၢ်လ့ပစီဒံး, အဝဲဘၣ်တၢ်အကလုာ်ကလုာ်, အဝဲကွၢ်ဆၢၣ်မဲာ်ဝဲဒၣ် ဘၣ်ဃးအဒီပုၢ်ဝဲၢ်တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ ဘၣ်ဆၣ်သနာ်က့ဒီး စီၤယိၤသးန့ၣ် အဝဲဒၣ်ပာ်ဖျါထီၣ်အတၢ်အဲၣ်လၢအဒီပုၢ်ဝဲၢ်အပၢ်သ့ၣ်တဖၣ်အဖီခိၣ်, တပာ်ဖျါထီၣ်ဝဲတၢ်သူၣ်က့ၣ်သးကါနီတစဲးဘၣ်. အဝဲအၢၣ်လီၤဝဲဒၣ်ကစၢ်ယွၤအတၢ်ဘၣ်သးဒီး အဝဲတဲဝဲဒၣ်လၢ ကစၢ်ယွၤမၢသး, ကစၢ်ယွၤဆှၢလီၤယၤဖဲအံၤ, အဝဲအၢၣ်လီၤဝဲကၠၢကၠၢနးနးလီၤတံၢ်လီၤဆဲး, ဘၣ်သ့ၣ်သ့ၣ်ပဝဲနၤယၤန့ၣ် ပမ့ၢ်ဘၣ်သဂၢၢ်ဒီး တၢ်အိၣ်မူဒ်အံၤန့ၣ် နကမၤဒ်လဲၣ်. ပှၤအိၣ်အိၣ်ဒီးပှၤဟဲမူထီၣ်နၤဒီး ပှၤလဲၤဆါလီၤအုးနၤလၢန့ၣ်, ပှၤမၤနၤလၢတၢ်ပစိာ်ပဆါ, ပှၤမၤနၤလၢတမုာ်တလၤ, နသးတဲယွၤတၢ်ဘၣ်သး, ပတဲဘၣ်ကဲဧါ, ပတဲတကဲဘၣ်. ဘၣ်ဆၣ်စီၤယိၤသး အဝဲမ့ၢ်ပှၤတဂၤလၢအထံၣ်တၢ်လၢအထီ, ဆီၣ်လီၤအသး ဝံသးစူၤတၢ်, အဝဲအၢၣ်လီၤကစၢ်ယွၤအတၢ်ဘၣ်သး, အပုၢ်အဒီပုၢ်ဝဲၢ်သ့ၣ်တဖၣ်န့ၣ် ဟဲဟံးတၢ်အီၣ်တၢ်အီလၢခါဘၣ်ယိၣ်ထဲ, အယဝဲၢ်ကသးဒိၣ်ယၤ ကက့ၤမၤဆၢယၤ, အဝဲတမၤဆၢတၢ်အၢလၢတၢ်အၢဘၣ်, အဝဲမၤဆၢတၢ်အၢလၢတၢ်ဂ့ၤနီၤ. အဃိဒီးပမၤန့ၢ်ဘၣ်တၢ်မၤလိလၢ စီၤယိၤသးန့ၣ် အဝဲအၢၣ်လီၤဝဲဒၣ် ယွၤအတၢ်ဘၣ်သး, အတၢ်အိၣ်မူတၢ်လဲၤခီဖျိ မ့ၢ်ဘၣ်ကွၢ်ဆၢၣ်မဲာ်တၢ်သူၣ်က့ၣ်သးကါတဆီတဆီ, နဆိကမိၣ်တၢ်ကဘီၣ် ပမ့ၢ်ဖးလၢလံာ်စီဆှံပူၤဒုညီညီဖိလီၤန့ၣ်, လဲၤတုၤလၢဖဲန့ၣ် ပှၤဆါလီၤတုၤဖဲန့ၣ်ဘီ တုၤဖဲန့ၣ်ဘီ တုၤဖဲန့ၣ်ဘီညီလီၤန့ၣ်, ဘၣ်ဆၣ် ကဘၣ်အိၣ်မူပသ့ဝဲဒၣ်လၢပှၤဟံၣ်န့ၣ်အနံၣ်တဖၣ်အနံၣ်, ဒီးတဆီတဆီနဆိကမိၣ်နဘၣ်လဲၤခီဖျိတၢ်, တၢ်ကညီဧါ တၢ်တညီဘၣ်. နလဲၤအိၣ်ဒီးပှၤကညီမီကိလၢဟံၣ်လီၤ, ပဟးအိၣ်ဘူးဒီးပှၤကညီကိးဂၤဒဲးလီၤ ဆိကမိၣ်, နဟးအိၣ်ဒီးပှၤကညီတလါခံလါသၢလါနအိၣ်န့ၣ် တၢ်တမုာ်တလါဘၣ်နၤဘၣ်. ဟံၣ်ကစၢ်မ့ၢ်မုာ်နၤ ကိညၣ်တနီၤဟံၣ်ကစၢ်တမုာ်နၤ, တၢ်ကတိၤသီၣ်ကလုာ်ကလုာ် အဒ်န့ၣ်စ့ၢ်မ့ၢ်, နဘၣ်ဟးအိၣ်ကဲကုၢ် နဟးအိၣ်မၤတၢ်လၢပှၤဟံၣ်န့ၣ် တၢ်တမုာ်တၢ်တလါဘၣ်နီၤ. ဘၣ်ဆၣ်စီၤယိၤသးဖိအတၢ်အိၣ်မူတၢ်လဲၤခီဖျိနး, ဘၣ်ဆၣ်နာ်က့ဒီး အဝဲဒၣ်မ့ၢ်ပှၤတဂၤလၢအၢၣ်လီၤဝဲဒၣ် ကစၢ်ယွၤအတၢ်ဘၣ်အသးနီၤ, လၢကစၢ်ယွၤန့ၣ်ကျဲၤတၢ်လၢသးဂီၢ်, တမ့ၢ်လၢသး ဒီပုၢ်ဝဲၢ်ဆါလီၤသးဒီးကွၢ်သးတလိၤ ဒ်န့ၣ်အဃိဘၣ် အဝဲတပာ်ဒံးကမၣ် ပာ်ကမၣ်ဝဲတၢ်နီတမံၤဘၣ်နီၤ. ပမၤန့ၢ်ဘၣ်တၢ်မၤလိလၢစီၤယိၤသးဖိအိၣ်စ့ၢ်ကီးန့ၣ်လီၤ. ဒီးအဂၤတခါန့ၣ်နီၤ ပကထံၣ်ဘၣ်လူၤကၣ် 22:42 ဖဲန့ၣ် ခရံာ်စံးဝဲဒၣ်, ပၢ်ဧၢ, မ့ၢ်ဘၣ်နသးဒီးတၢ်လၢလီခီအံၤ မ်လဲၤပူၤကွံာ်ယၤတက့ၢ်. ဘၣ်ဆၣ်ဖဲယသးဒၣ်ယဲတမ့ၢ်ဘၣ်, မ့ၢ်ဖဲဒၣ်နသးတက့ၢ်နီၤ. ပကထံၣ်ဘၣ်လၢလီခီလၢကစၢ်ခရံာ်ဘၣ်အီဝဲန့ၣ် မ့ၢ်တၢ်လၢအခးဒိၣ်မးနီၤ. ကစၢ်ခရံာ်ဘၣ်လဲၤခီဖျိတၢ်န့ၣ် ပသ့ၣ်ညါကိးဂၤဒဲး, ပဖးလၢကစၢ်ယွၤအကလုၢ်ကထါလံာ်စီဆှံပူၤလၢပထံၣ်, လၢတၢ်ဂီၤပူၤနာ်က့ ပကွၢ်ဘူးပထံၣ်, အဝဲဘၣ်လဲၤခီဖျိတၢ်တခါနးဒိၣ်မး, အလီခီန့ၣ်ခးဒိၣ်မးလီၤ. ဘၣ်ဆၣ်သနာ်က့ဒီး အဝဲဃ့ဒုဃ့ဝဲကစီဒီပှၤ, ဃ့ဝဲဒၣ်, လီခီအံၤလဲၤပူၤကွံာ်ယၤ မ့ၢ်သ့မ်လဲၤပူၤကွံာ်ယၤ, ဘၣ်ဆၣ်တမ့ၢ်ဖဲယသး, ဖဲဒၣ်ဘၣ်နသး, လၢခံကတၢၢ်န့ၣ် အဝဲက့ၤမၤက့ၤဒၣ် တၢ်ဘၣ်ကစၢ်ယွၤအသးန့ၣ်လီၤ. အဃိသတးဒီးပကထံၣ်ဘၣ်လၢ အဝဲဒၣ်အၢၣ်လီၤဝဲကစၢ်ယွၤအတၢ်ဘၣ်သးဒီး ဟ့ၣ်လီၤအတၢ်အိၣ်မူလၢာ်လၢာ်ဆ့ဆ့ဆူ ကစၢ်ယွၤအစုပူၤနီၤ, ဒီးမ့ၢ်တၢ်အိၣ်မူလၢအမၤနၢၤ, လၢခံကတၢၢ်န့ၣ် အဝဲဒၣ်မ့ၢ်ပှၤလၢအမၤနၢၤတၢ်လီၤ. အဝဲဒၣ် အတၢ်အၢၣ်လီၤကစၢ်ယွၤအတၢ်ဘၣ်အသး, ဒီးအၢၣ်လီၤတၢ်ဘၣ်ယွၤအသးဒီးဟ့ၣ်လီၤအတၢ်အိၣ်မူလၢကစၢ်ယွၤ အတၢ်အိၣ်မူဆူအစုပူၤန့ၣ်လီၤ. အဃိသတးန့ၣ် ယွၤအဝဲမၤတၢ်သ့ဒိၣ်န့ၣ် ပမၤတၢ်သ့တက့ၢ်လီၤ. ကစၢ်ယွၤလၢပဘါအီၤတဂၤန့ၣ် အဝဲမ့ၢ်ယွၤလၢအသ့တၢ်လၢာ်လီၤ. အဃိသတးပတၢ်အိၣ်မူ ပဝဲကိးဂၤဒဲးန့ၣ် တဘျီဘျီန့ၣ် ပတၢ်လဲၤခီဖျိန့ၣ်ကခးအီၤလီၤ. တအိၣ်ထဲအဆၢဘၣ်အခးန့ၣ်ကအိၣ်အီၤလီၤ. ဘၣ်သ့ၣ်သ့ၣ်တဘျီဘျီန့ၣ် ပကတဲ တၢ်တခါအံၤလဲၤပူၤကွံာ်ယၤ မ့ၢ်သ့မ်အလဲၤပူၤကွံာ်အီၤယၤတဘျီ ဘၣ်သ့ၣ်သ့ၣ် ပကယၢၤထီၣ် ပကတဲဒ်န့ၣ် ကအိၣ်လီၤ. ဘၣ်ဆၣ်သနာ်က့ဒီး မ်အသုတမ့ၢ်ဖဲပသးဒၣ်ပဝဲ ပဃ့ဒၣ်ပတၢ် ပတၢ်ထူၣ်ဖျဲးတဂ့ၤ. မ့မ့ၢ်တၢ်ဘၣ်ကစၢ်ယွၤအသးဒ်လဲၣ်န့ၣ် ပကသ့ၣ်ညါနၢ်ပၢၢ်အီၤ, ဒီးပကလဲၤဒ်တၢ်ဘၣ်ကစၢ်ယွၤအသး. အခဲအံၤန့ၣ် လီခီလၢပလဲၤခီဖျိတၢ်အခး လၢမုၢ်မဆါတနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ပထံပကီၢ်တဘ့ၣ်အံၤ ပသ့ၣ်ညါပဝဲကိးဂၤဒဲးလီၤ. ခးဒိၣ်မးလီၤ, ခး, ဒီးပှၤတနီၤနီၤ တူၢ်တန့ၢ် တူၢ်တပှဲၤ တူၢ်တသ့ဘၣ်, အဟံၣ်ဖိဃီဖိ, အမိသားစု အဖိအဝၤ ကဘၣ်သံဝဲ ဒီးဝဲပတဲဒ်လဲၣ် ပမ့ၢ်အိၣ်ပတဲဘၣ်နီၤ, လၢပဟံၣ်ဖိဃီဖိဒၣ်လဲာ် တတုၤဆူတၢ်သံဘၣ်, ဘၣ်ဆၣ်ပတူၢ်တပှဲၤဘၣ်. ဘၣ်ဆၣ်ပှၤဟံၣ်ဖိဃီဖိလၢအထူၣ်ဘၣ်တၢ်သံ လၢဒုၣ်ဒါသ့ၣ်တဖၣ်အစုပူၤန့ၣ် တူၢ်ဝဲကပှဲၤဒ်လဲၣ်. လၢအဂီၢ်န့ၣ်ကခးဒိၣ်မးလီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတၢ်လဲၤခီဖျိဒုးယံာ်တ့ၢ်လံနီၤ, ဖးယံာ်လံဘၣ်ဆၣ်သနာ်က့ဒီး ပကဆိကမိၣ်ကစၢ်ယွၤအတၢ်ဘၣ်သးန့ၣ် ကဟဲဒ်လဲၣ်န့ၣ် ပကကွၢ်ဆိကမိၣ် ဒီးပကအိၣ်ခိးကွၢ်စ့ၢ်ကီးန့ၣ်တက့ၢ်. ပသုတဃ့ထဲပတၢ်ဘၣ်ပသးဒၣ်ပဝဲတဂ့ၤနီၤ. ဒီးတၢ်ခံဘီတဘီလၢပကဟ့ၣ်ဆၢက့ၤန့ၣ်နီၤ, တၢ်အိၣ်မူလၢအဂၢ်လီၤအသးလၢယွၤအမဲာ်ညါန့ၣ် မ့ၢ်တၢ်လၢအမၤမုာ်ကစၢ်ယွၤအသးနီၤ. တၢ်အိၣ်မူလၢအဂၢ်လီၤအသးလၢယွၤအမဲာ်ညါ မ့ၢ်တၢ်လၢအမၤမုာ်ယွၤအသး. 1 ၡမူၤအ့လး 1:15 န့ၣ် မ့မ့ၢ်ယဂၢ်လီၤယသးလၢယွၤအမဲာ်ညါလီၤ. အဝဲအံၤမ့ၢ်ဝဲဒၣ်နီၢ်ဃၤနၤ, အဝဲစံးဆၢဝဲဝံအ့လံယၤ, ဝံအ့လံနီၤ, အဝဲဒၣ်အတၢ်အိၣ်မူတၢ်လဲၤခီဖျိန့ၣ်ခးအီၤလီၤ နးအီၤလီၤ. ဘၣ်လဲၤခီဖျိဝဲဒၣ်ဖိတအိၣ်ဒီးတၢ်ဒုၣ်ဒွဲၣ်စုအၢအီၤ, ဘၣ်တူၢ်ဝဲတၢ်မဲာ်ဆှးတၢ်ဒုၣ်ဒွဲၣ်သ့ၣ်တဖၣ်နးဒိၣ်မး, ဘၣ်ဆၣ် အဝဲဒၣ် တအိၣ်ခီလီဘၣ်. မ့မ့ၢ်တခီန့ၣ် အဝဲဂၢ်လီၤအသး လၢတၢ်ထုကဖၣ်သပှၢ်ပှၢ်နီၤ, အဝဲဂၢ်လီၤအသးသပှၢ်ပှၢ်, တၢ်တုၤပတဲ ပဂၢ်လီၤပသးလၢတၢ်ထုကဖၣ်သပှၢ်ပှၢ်န့ၣ် ခီပညီ ဂၢ်လီၤပသးဒီးလၢသူၣ်ဒီဖျၢၣ်သးဒီဖျၢၣ်တကးဘၣ် လၢမဲာ်ထံမဲာ်နိ ပီၢ်ယၢ်လီၤက့ၤပသး, ပဝဲမ့ၢ်ပဘါထုကဖၣ်လၢမဲာ်ထံမဲာ်နိအိၣ်အီၤလံဧါ တဘျီဘျီဧါ ပတသ့ၣ်ညါဘၣ်နီၤ, ပဘါဒုးပဘါ ဘၣ်ဆၣ်ပမဲာ်ထံဂၤတလီၤဘၣ်. လၢတၢ်ပီၢ်ယၢ်လီၤသး လၢတၢ်သူၣ်ကၢ်သးလီၤမဲာ်ထံမဲာ်နိ ပဃ့နီၢ်ကီၢ်န့ၣ် မ့ၢ်အိၣ်ဘၣ်, ဘၣ်သ့ၣ်သ့ၣ်ပှၤတနီၤနီၤဒုးကအိၣ်မ့ၢ်နီၤ. အဃိသတးန့ၣ်ဝံ ပကထံၣ်ဘၣ်လၢနီၢ်ဃၤနၤဝဲဒၣ် ဘါထုကဖၣ်တုၤဒၣ်လဲာ်လၢခံကတၢၢ်န့ၣ် ဟူးထဲအထးခိၣ်လီၤ, အသးအဖျၢၣ်တထီၣ်ဘး တထီၣ်ဖျဲးလၢၤဘၣ်. ဒီးဝံန့ၣ် ဆိကမိၣ်လၢအတၢ်အီမူအသးဘၣ်နီၤ, အနီၢ်ကီၢ်န့ၣ်တမ့ၢ်ဘၣ်, အဝဲတဲဝဲဒၣ် မ့ၢ်ယဂၢ်လီၤယသးလၢယွၤအမဲာ်ညါနီၤ. ခီဖျိလၢအဝဲဂၢ်လီၤအသးလၢကစၢ်ယွၤအမဲာ်ညါ အဃိသတးန့ၣ် ကစၢ်ယွၤ တဒိကနၣ်တၢ်ထုကဖၣ်ဖဲတအိၣ်ဘၣ်, အဝဲသးတဟးဂီၤဘၣ်, တန့ၢ်တဆ့န့ၣ်ဃ့လီၤ, ဂၢ်လီၤအသးနီၢ်နီၢ်လီၤ. ဒီးလၢတၢ်မဲာ်ထံမဲာ်နိန့ၣ် ဒီးကစၢ်ယွၤဒိကနၣ်အတၢ်ထုကဖၣ်လီၤ. ကစၢ်ယွၤစံးဆၢအတၢ်ထုကဖၣ်လီၤ. ဒီးအဝဲစံးဝဲ, ယမ့ၢ်ပိာ်မုၣ်လၢအသးတမုာ်တဂၤလီၤ. ယွၤသ့ၣ်နီၣ်အတၢ်နးတၢ်ဖှီၣ်ဒီးဟ့ၣ်လီၤအီၤလၢအသးအတၢ်ဃ့လီၤ. အဃိသတးပိာ်မုၣ်မိၢ်တဂၤအံၤန့ၣ် မိၢ်နီၢ်ဃၤနၤတဂၤအံၤန့ၣ် အဝဲဒၣ် တချုးလၢ ဘၣ်တၢ်ကိးဒံးအီၤလၢမိၢ်ဒံးဘၣ်န့ၣ် အဝဲဘၣ်လဲၤခီဖျိတၢ်နးဒိၣ်မးလီၤ. ဘၣ်ဆၣ်သနာ်က့ဒီး အဝဲဒၣ်အိၣ်ဒီးတၢ်သးဆွံကတုၤလၢတၢ်ဂၢ်လီၤအသး လၢတၢ်ထုကဖၣ်အဃိသတးန့ၣ် အဝဲဒၣ် ဒိးန့ၢ်ဘၣ်ဝဲတၢ်စံးဆၢ ဒ်အလိၣ်ဘၣ်ဝဲအဖိခွါအသိးန့ၣ် ဒီးကစၢ်ယွၤကတဲာ်ကတီၤန့ၢ်အီၤ, ကစၢ်ယွၤဟ့ၣ်အီၤ, မ့ၢ်လၢအဝဲဂၢ်လီၤအသးလၢတၢ်ထုကဖၣ်သပှၢ်ပှၢ်အဃိသတးန့ၣ်လီၤ. ဒီးပှၤခံဂၤတဂၤလၢပကထံၣ်ဘၣ်ဝဲဒၣ် ဒီးအ့စတၢ်အဆၢဒိၣ် 4:15-16 ဖဲန့ၣ် ပမ့ၢ်ဖးန့ၣ် ပကထံၣ်နီၤ ယအဲၣ်ဒိးစ့ၢ်ကီး, ဒီးယဖိသၣ်ပိာ်မုၣ်တဖၣ် ယကဒုၣ်တၢ်အီၣ်ဒ်န့ၣ်လီၤ. ပာ်ဖျါဝဲဒၣ်ဖဲန့ၣ်လၢနီၢ်အ့စတၢ် အဝဲဒၣ် ပှၤကဟဲမၤနၢၤကွံာ်အပှၤကလုာ်န့ၣ်တူၢ်ဝဲတကဲဘၣ်. ပှၤကဟဲမၤသံနဆွေနမျိုးနတူၢ်ဘၣ်ကဲ, နပှၤကလုာ်ပှၤကဟဲကျီသံ ပှၤကဟဲမၤနၢၤနတူၢ်တကဲဘၣ်. နီၢ်အ့စတၢ်မ့ၢ်ပိာ်မုၣ်တဂၤလၢအဒူဒိၣ်မး, ဆၢထၢၣ်လၢတၢ်မ့ၢ်တၢ်တီ, ဆၢထၢၣ်ဒူဒူ လၢအပှၤကလုာ်အသးသမူကထူၣ်ဖျဲးအဂီၢ်န့ၣ် အဝဲဒၣ်ဆၢထၢၣ်ဝဲဒၣ်ဒူဒူ, ဒီးအဝဲနာ်ဝဲလၢအပှၤကလုာ်သ့ၣ်တဖၣ် မ့ၢ်ပီၢ်ယၢ်လီၤက့ၤအသး, မ့ၢ်ဆီၣ်လီၤအသးလၢယွၤအမဲာ်ညါ, မ့ၢ်ဃ့ကညးကစၢ်ယွၤသပှၢ်ပှၢ်ဒီး, ဒီးမ့ၢ်နာ်ဝဲလၢကစၢ်ယွၤမၤစၢၤအဝဲသ့ၣ်သ့လီၤန့ၣ်, သပှၢ်ကတၢၢ်န့ၣ် အဝဲသ့ၣ်ကပူၤဖျဲး, ဒီးကထူၣ်ဖျဲးထီၣ်ကွံာ်လၢ ပှၤလၢတၢ်ဟဲကူၣ်အၢကူၣ်သီအီၤသ့ၣ်တဖၣ် အစုပူၤန့ၣ်လီၤ. အဃိသတးန့ၣ် ဒ်သိးဒီးအပှၤကလုာ်ကထူၣ်ဖျဲးအဂီၢ်န့ၣ် နီၢ်အ့စတၢ်န့ၣ် တပျံၤတၢ်ဘၣ်, တမဲာ်ဆှးဘၣ်, တဃၣ်ကွံာ်ဘၣ်လၢတၢ်ကွၢ်ဆၢၣ်မဲာ်တဘျီန့ၣ် အဝဲဂုာ်ကျဲးစၢးဝဲဒၣ်, အဝဲတဲဝဲဒၣ် ထံဖိကီၢ်ဖိသ့ၣ်တဖၣ်လၢကဒုးတၢ်အီၣ်ဘါထုကဖၣ် 3 နံၤအတီၢ်ပူၤ, တၢ်အီၣ်တၢ်အီတဘၣ်အီၣ်တၢ်အီတၢ်ဘၣ်, လၢ 3 နံၤတီၢ်ပူၤပှၤခဲလၢာ် ဘါထုကဖၣ်ဒီးဂၢ်လီၤအသးလၢကစၢ်ယွၤအမဲာ်ညါနီၢ်နီၢ်, ဒီးဃ့ဝဲသပှၢ်ပှၢ်အဃိသတးန့ၣ် အပှၤကလုာ် ဒီတကလုာ်ပူၤဖျဲးလၢတၢ်ဟးဂီၤန့ၣ်လီၤ. အဃိသတး တနံၤညါအံၤန့ၣ် တၢ်ဂၢ်လီၤပသးလၢကစၢ်ယွၤအမဲာ်ညါ မ့ၢ်တၢ်လၢအဘၣ်ကစၢ်ယွၤအသးဒိၣ်မးလီၤ. မ့ၢ်တၢ်လၢအဘၣ်ကစၢ်ယွၤအသးဒိၣ်မးန့ၣ်လီၤ. ပတၢ်ဂၢ်လီၤပသးလၢကစၢ်ယွၤအမဲာ်ညါန့ၣ် သုတမ့ၢ်လၢပမၤဝံၤတၢ်မံၤတဂ့ၤ, ကမ့ၢ်စဲဃဲးလၢသူၣ်ဒီဖျၢၣ်သးဒီဖျၢၣ်, ယဆိကမိၣ်နီၢ်အ့စတၢ်ဒုး ကရဲကရီဒီးပသ့အသး ကဒီကဲးဒီးအသးဒီး ကမၤလၢတၢ်သူၣ်အိၣ်သးအိၣ်, တၢ်သူၣ်ဆူၣ်သးဆူၣ်လၢကစၢ်ယွၤအပူၤနီၢ်နီၢ်ဒီး အဝဲဒၣ် ဒီးအထံဖိကီၢ်ဖိသ့ၣ်တဖၣ်ခဲလၢာ်န့ၣ် ယဆိကမိၣ်နီၢ် အဝဲသ့ၣ်ဃူ ယတၢ်လၢလံာ်စီဆှံပူၤဒုးတတဲဝဲဒ်န့ၣ်ဘၣ်, ဘၣ်ဆၣ်ယတၢ်ထံၣ်ဒုး အဝဲသ့ၣ်တဖၣ် အိၣ်ဒီးတၢ်ဃူတၢ်ဖိး ကဒိကနၣ်လိာ်အကလုၢ် လၢတၢ်ပီၢ်ယၢ်လီၤသးသပှၢ်ပှၢ်, အဃိသတးအဝဲသ့ၣ်ဒိးန့ၢ်တၢ်စံးဆၢ အဃိသတးခဲအံၤစ့ၢ်ကီးန့ၣ် ပဝဲပဘါထုကဖၣ်ကီးလီၤ. လၢဟီၣ်ခိၣ်ဒီတဘ့ၣ်န့ၣ် တၢ်ထုကဖၣ်ဘၣ်တၢ်ဂၢ်လီၤအီၤ လၢထံကီၢ်တဘ့ၣ်အံၤ ပကထူၣ်ဖျဲးထီၣ်ကွံာ်လၢသုးမီၤစိရိၤတဖုအတၢ်ပၢအဖီလာ်န့ၣ် ဘါလီၤ, ဘါသပှၢ်ပှၢ်လီၤ. ဘၣ်ဆၣ်သနာ်က့ဒီး ဘၣ်သ့ၣ်သ့ၣ် ပတၢ်ဘါထုကဖၣ် လၢပတၢ်ဂၢ်လီၤပသးန့ၣ် တၢ်လိၣ်ကအိၣ်ဒံးတခါခါသ့ၣ်သ့ၣ်ဧါ. ပှၤအါဂၤန့ၣ် မ့တမ့ၢ်တဂၤန့ၣ်ဆိဒီး မ့ၢ်တလိၣ်တဂၤကလိၣ်တဂၤန့ၣ် ဒ်န့ၣ်စ့ၢ်ကီးနီၤ. အဃိသတးအခဲအံၤနီၢ်အ့စတၢ်တၢ်အီၤန့ၣ် ပှၤခဲလၢာ်ပီၢ်ယၢ်လီၤက့ၤအသး, ပှၤခဲလၢာ်ထံၣ်လီၤတၢ်ဂံၢ်စၢ်ဘါစၢ်လၢတၢ်မဲာ်ထံမဲာ်နိတၢ်ပီၢ်ယၢ်လီၤသးအဃိသတး ဒီးကစၢ်ယွၤဒိကနၣ်တၢ်ထုကဖၣ်ဒီး အဝဲဒၣ်ထူၣ်ဖျဲးထီၣ်ကွံာ်လၢ ပှၤဘၣ်တၢ်ဟဲ ပှၤကဟဲမၤအၢမၤနးအီၤသ့ၣ်တဖၣ်အစုပူၤန့ၣ် ပှၤတဟဲမၤအၢမၤနးဘၣ်လၢၤဘၣ်, အဝဲထူၣ်ဖျဲးထီၣ်ကွံာ်ဝဲဒၣ် မ့ၢ်လၢတၢ်ထုကဖၣ်သပှၢ်ပှၢ် တၢ်ပာ်သးတဖျၢၣ်ဃီ ဒီးယွၤအတၢ်စိတၢ်ကမီၤအဃိသတးန့ၣ်လီၤ. ဒီးပှၤပကထံၣ်ဘၣ်ဝဲဒၣ်ပှၤစီဆှံ Augustine အမိၢ် မ့ၢ်မိၢ်တဂၤလၢအဂၢ်လီၤသးလၢကစၢ်ယွၤအမဲာ်ညါ အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်သပှၢ်ပှၢ်အဃိ ကစၢ်ယွၤဒိကနၣ် ဒီးမၤလၢပှဲၤအတၢ်ဃ့လၢအနံၣ် 30 အတီၢ်ပူၤ ဖိလၢအလူၤဘၣ်အသး မၤတၢ်အၢအဒိၣ်မုၢ်တဂၤန့ၣ် ကဲထီၣ်က့ၤဒၣ်လဲာ်ပှၤစီဆှံစ့န့ၣ်လီၤ. မိၢ်တဂၤအံၤန့ၣ် မ့ၢ်မိၢ်တဂၤစဲဃဲၤလၢ ယွၤပျံၤယွၤ ပာ်ဒိၣ်ယွၤ လဲၤတၢ်လၢယွၤအကျဲ ဒီးနာ်က့ ဒ်အဝဲအတၢ်သိၣ်လိမၤယုာ်ဖိတဂၤအံၤန့ၣ် ထီဒါ မိၢ်အတၢ်သိၣ်ဂ့ၤသီဘၣ်ခဲလၢာ်လီၤ ဖိတဂၤအံၤန့ၣ်လီၤ. ဘၣ်ဆၣ်မိၢ်တဂၤအံၤန့ၣ် ပာ်ဖျါထီၣ်အသးလၢကစၢ်ယွၤအမဲာ်ညါ ဒ်အမ့ၢ်တၢ်အသိး, သန့ၤအသးလၢယွၤလၢာ်လၢာ်ဆ့ဆ့, မုၢ်လၢ်တၢ်လၢကစၢ်ယွၤအပူၤ, ဒီးလၢတၢ်ဆီၣ်လီၤသးဘါထုကဖၣ်, ခီဖျိလၢဖိတဂၤအံၤ လဲလိာ်ကွံာ်အတၢ်အိၣ်မူအအၢအသီလၢာ်လၢာ်ဆ့ဆ့ဆူတၢ်အိၣ်မူအဂ့ၤအဝါ အစီအဆှံန့ၣ်လီၤ. တဘျီဘျီပဝဲပဘၣ်လဲၤခီဖျိပကဘၣ်ကွၢ်ဆၢၣ်မဲာ်တၢ်လီၤ. အါတက့ၢ်မိၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးဖိန့ၣ်အိၣ်အကလုာ်ကလုာ်လီၤ. ယတခွါမုၣ်တဂၤန့ၣ် အဝဲတဲဒၣ်ထီဘိ, သ့ၣ်နီၣ်ဘၣ်ယဖိသ့ၣ်တဖၣ်လၢတၢ်ထုကဖၣ်, ယဖိခွါခံဂၤန့ၣ် တုၤခဲအံၤန့ၣ် သးဘါလီၤ ဘါလဲၤလူၤလီၤ, သးဘါဂ့ၤတကဲတကီလၢၤ, ဘါဒီးဘါဒီးပှၤတဂၤန့ၣ် ပှၤလီၢ်လီၢ်လီၤ တဲဝဲဒၣ်. ယတဲအီၤ ဒီးတဘၣ်သးဟးဂီၤတဂ့ၤ, ဘါထုကဖၣ်သပှၢ်ပှၢ်, ဘါတုၤလၢနတန့ၢ်ဘၣ်တၢ်စံးဆၢတဆ့န့ၣ် ဘါထုကဖၣ်, အဝဲဒၣ် ဘါထုကဖၣ်ဝဲဒၣ်သပှၢ်ပှၢ်, အဝဲနီၢ်ကစၢ်လၢသးဘါသပှၢ်ပှၢ်လီၤ. ဘၣ်ဆၣ်နာ်က့န့ၣ် သးဖိခွါခံဂၤန့ၣ် လဲၤဒၣ်အဘ့ဒီးအကစၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဘျီဘျီ ကစၢ်ယွၤန့ၣ် စံးဆၢပတၢ်ထုကဖၣ် ယံာ်အိၣ်, တဘျီဘျီ တနံၣ်ခံနံၣ်ဖိဒီးစံးဆၢပှၤအိၣ်လီၤ. တဘၣ်တဘျီန့ၣ် ယဘါထုကဖၣ်လၢကစၢ်ယွၤ ဒီး ဘၣ်မနုၤလဲၣ်န့ၣ် ယတိၢ် စၢ်လီၤမး ယတိၢ်တအိၣ်လၢၤ, ယဘါထုကဖၣ်ဒီး ယဘါထုကဖၣ်န့ၣ် တၢ်စံးဆၢတဟဲဘၣ်, တဟဲဘၣ်ဒီး နာ်က့န့ၣ် ယသးဒုးတဒ့ဒီဘၣ်, ကစၢ်ယွၤဒုးကဟ့ၣ်မ်ယၤ, မ်အဆၢကတီၢ်တဘၣ်ဒံးအဃိသတး ကစၢ်ယွၤကကတဲာ်ကတီၤမ်ဒီး ယဘါထုကဖၣ်ဒီး လၢမုၢ်တနံၤန့ၣ် ယကတိၤဖိဝဲလၢ ယစဲးဖိလၢယတခွါမုၣ်တဂၤအအိၣ်, ဒီးယကတိၤနံၤတၢ်ဒီးအီၤ, ယတဲအီၤ, ဒီးယကိးပသံကွၢ်နၤဖိ, ဒီးနတဖီၣ်လၢၤယဖိ, နဖိတဖျၢၣ်ဒီး area ပျ့ၤပာ်လဲၤလဲၤ, တၢ်မနုၤလဲၤလဲၤဒီးနတဖီၣ်ယဖိလၢၤဘၣ်. န့ၣ် ဒီးအခဲအံၤန့ၣ် ယကိးကစၢ်ယွၤအဖိ, ကစၢ်ယွၤနာ်က့ area ပျ့ၤပာ်, ဒီးအတဲဒၣ်မၤအါသ့ဘၣ်ရှ့, မ်အဝဲနံၤပသ့တဲ, တဘၣ်မၤနံၤယၤတဂ့ၤတဲဝဲ, ယတဲဒီး ယကိးကစၢ်ယွၤဒီး area ပျ့ၤပာ်, ယကိးနၤဒီး area ပျ့ၤပာ်, မ်ဒ်န့ၣ် အဝဲတဲဝဲဒၣ် တဘၣ်မၤနံၤယၤတဂ့ၤနီၤ. တဘျီဘျီပဃ့တၢ်လၢကစၢ်ယွၤန့ၣ် အဝဲဒၣ်တစံးဆၢအီၤပှၤတဘျီဃီဘၣ်မ့ၢ်နီၤ. အဆၢကတီၢ်ဒၣ်ဝဲ အဆၢကတီၢ်လီၤမ့ၢ်နီၤ. ကစၢ်ယွၤန့ၣ်မၤတၢ်လၢအဆၢကတီၢ် အဆၢကတီၢ်မ့ၢ်နီၤ. ဒီးဖဲန့ၣ်န့ၣ်နီၤ အဝဲနံၤဘၣ်ယၤလီၤနီၤ. ဒီးဖဲန့ၣ် အဝဲတဲဝဲဒၣ်ဒီး အံၤမ့ၢ်ယကဆှၢန့ၢ်အီၤနၤတၢ်မၤဘူၣ်တဘ့ၣ်ဒီး ဝဲတဲ အံၤတၢ်ဘျုးတၢ်ဖှိၣ်လီၤ. ဒီးယစံးဘျုးစံးဖှိၣ်အီၤမ့ၢ်နီၤ. အဃိသတးန့ၣ်နီၤ တဘျီဘျီပတၢ်ထုကဖၣ်န့ၣ် ကမၤလီၤသဘှံးပသးကအိၣ်လီၤ. ဘၣ်ဆၣ်ပတဘၣ်သးဟးဂီၤဘၣ်. တၢ်လၢဃ့န့ၣ်ဃ့နီၤ, ပဘၣ်ဃ့ဒီးပဃ့လီၤ. ဘၣ်ဆၣ်တၢ်ဘၣ်ကစၢ်ယွၤအသးန့ၣ် အိၣ်လၢကစၢ်ယွၤအစုပူၤနီၤ. မ့ၢ်ဘၣ်ကစၢ်ယွၤအသးဒီး ပကဒိးန့ၢ်ဘၣ်အီၤလီၤနီၤ. အဃိသတးန့ၣ်နီၤ တၢ်ကတိၤတခါလၢ တချုးနဘၣ်တၢ်ဘှီနၤ တၢ်သိနၤဒံးဘၣ်ဒီး နကြၢးဘၣ်တၢ်ပှံာ်နၤန့ၣ်လီၤ. တၢ်အိၣ်မူဂၢ်လီၤသးလၢကစၢ်ယွၤအမဲာ်ညါန့ၣ် ပာ်ဖျါထီၣ်ပသး ဒ်ယွၤကဟံးန့ၢ်တၢ်လီၢ်လၢပသးအပူၤ, ကပၢဆှၢပသူၣ်ပသး, ကသူပှၤဘှီပှၤလၢယွၤအလၤကပီၤအဂီၢ်န့ၣ်လီၤ. ဒီးတၢ်သၢဘီတဘီဒီးအကတၢၢ်န့ၣ် တၢ်အိၣ်မူမၤဂ့ၤတၢ် မ့ၢ်တၢ်လၢအမၤမုာ်ယွၤအသး, တၢ်အိၣ်မူမၤဂ့ၤတၢ် မ့ၢ်တၢ်လၢအမၤမုာ်ယွၤအသးလီၤ. မးသဲ 5:16 န့ၣ် သုတၢ်ကပီၤန့ၣ် ဒုးကပီၤထီၣ်လၢပှၤကညီအမဲာ်ညါ ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်တက့ၢ်နီၤ. တၢ်လၢတၢ်မၤဂ့ၤတၢ်တခါန့ၣ်နီၤ မ့ၢ်တၢ်လၢအဘၣ်ကစၢ်ယွၤအသးအဒိၣ်ကတၢၢ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ ဟဲအိၣ်မူယုာ်ပှၤလၢဟီၣ်ခိၣ်ချၢနီၤ 3 နံၣ်တီၢ်ပူၤန့ၣ် အဝဲအိၣ်မူယုာ်ပှၤထဲတၢ်အိၣ်မူလုၢ်လၢ်သကဲးပဝးအဂ့ၤ, ဟ့ၣ်ပှၤဒိတဲာ်ထဲအဂ့ၤသ့ၣ်တဖၣ်လီၤ. အဝဲတဟးမၤအၢတၢ်နီတဘီဘၣ်နီၤ, အိၣ်ထဲဟးမၤဂ့ၤတၢ်လီၤ. ပှၤမ့ၢ်တဲနာ်က့ပှၤတဂၤန့ၣ် အၢသီဒ်လဲၣ်ဒ်လဲၣ် ဘၣ်ဆၣ်အဝဲလဲၤအိၣ်သကိးဝဲ လဲၤကတိၤသကိးတၢ် အိၣ်ထဲအတၢ်မၤဂ့ၤသ့ၣ်တဖၣ်နီၤ, အဝဲအဲၣ်ပှၤခဲလၢာ်ခဲဆ့အံၤမ့ၢ်နီၤ, အဝဲကဲထီၣ်မၤဒိဂ့ၤတဲာ်ဘၣ်လၢပကြၢးကွၢ်လိအီၤ, ကြၢးကွၢ်လိအီၤန့ၣ်လီၤ. ဒီးစံးဝဲဒၣ်မးကူး 14 အဆၢဖိ 7 န့ၣ် ကစၢ်ခရံာ်စံးဝဲဒၣ်, ပှၤဖှီၣ်ဖိယာ်ဖိန့ၣ်အိၣ်ဒီးသုတဘိယူၢ်ဃီလီၤ. ဖဲသုသးအိၣ်လၢသုကမၤဂ့ၤအီၤဒီးသုမၤသ့လီၤ. မုၢ်မဆါတနံၤညါအံၤန့ၣ်နီၤ ကစၢ်ခရံာ်အနီၢ်ခိနီၢ်ခီဒုတအိၣ်ဒီးပှၤဘၣ်. ဘၣ်ဆၣ် အဝဲအိၣ်ဒီးပှၤလၢအကလုၢ်ကထါနီၤ လၢအစံးဝဲဒၣ် မးသဲ 25:40, မ့ၢ်သုမၤပှၤအဆံးကတၢၢ်လၢယဒီပုၢ်ဝဲၢ်ကျါ မ့ၢ်သုမၤယၤလီၤ. ခရံာ်အသးအိၣ်လၢပကမၤဂ့ၤဘၣ်ပှၤအဆံး, ပှၤဘၣ်ကီဘၣ်ခဲ ပှၤဘၣ်ဖှီၣ်ဘၣ်ယာ် ပှၤဆူးပှၤဆါနီၤ, ပှၤပမၤဂ့ၤဘၣ်တၢ်သ့ၣ်တဖၣ်န့ၣ် သ့လၢကျဲအဘိ အဘိဘိလီၤမ့ၢ်နီၤ. တၢ်ထုကဖၣ်မ့ၢ်ဂ့ၤ, တၢ်မၤဘူၣ်မၤတီၢ်မ့ၢ်ဂ့ၤ, တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, အဝဲန့ၣ်မ့ၢ်တၢ်လၢပမၤဂ့ၤဘၣ်သ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်လၢ တၢ်မၤဂ့ၤမၤစၢၤ, တၢ်မၤဂ့ၤမၤစၢၤလၢမုၢ်မဆါတနံၤညါန့ၣ် လိၣ်ဝဲဒၣ်အါမးလီၤ. ဒီးယနာ်စ့ၢ်ကီးလၢပှၤလၢအဘါသကိးယွၤဖဲကိးဂၤဒဲးဒ် သုကမၤ သုကအိၣ်ဒီးစုအတၢ်မၤဂ့ၤသ့ၣ်တဖၣ် ထီဘိတဘိယူၢ်ဃီလီၤ. ယနာ်သပှၢ် ယနာ်ယဲဒ်န့ၣ်မ့ၢ်နီၤ, သုကမၤဂ့ၤတ့ၢ်လံတၢ်လံ, သုကမၤလီၤ. ဒီးပထံၣ်ဘၣ်လၢထံကီၢ်တဘ့ၣ်အံၤနီၤ, လၢဒ်အံၤအဃိသတး ပှၤဘၣ်ဃ့ၢ်ဘၣ်မှံဟးဖျိးနီၤ ပှၤအါမး, ဒီးနကမၤဂ့ၤတၢ်နီၤ နကဘၣ်မၤဒ်မ့ၢ်မ့ၢ် ပသ့ၣ်ညါမ့ၢ် ဘၣ်ဆၣ်သနာ်က့ဒီး တၢ်အကတၢၢ်လဲၣ်ဘီ နယူၤအီၤဘၣ်ပှဲၤလဲၣ်နီၤ, နမၤလၢန့ၣ်တခါကအိၣ်လၢဖဲန့ၣ်တခါ, နမၤလၢဖဲတခါကအိၣ်လၢဖဲန့ၣ်တခါလီၤ. တၢ်လီၤဖျဲၣ်လီၤဟိဒုကအိၣ်လီၤ. ဒီးမဟါကန့ၣ် ယကတိၤတၢ်ဒီးယသကိးမုၣ်တဂၤနီၤ အဝဲတဲဝဲဒၣ်ဒီး မၤမဒါဧၢဒီး အန့ၣ်ဖဲအံၤ ပဝဲနာ်က့ပအိၣ်ဖဲလဲၣ် ပှၤထၢပှၤတၢ်မၤဘူၣ်အီၤလီၤနီၤ, ပှၤထၢပှၤအကလုာ်ကလုာ်လီၤ. လၢထံကီၢ်ပှၤကလုာ်အဂီၢ်လဲၣ် မၤဘၣ်မၤအီၤလီၤ. လၢနီၢ်ခိလၢနီၢ်သးနီၤ, ဒီးတဘျီဘျီန့ၣ် ထၢဝဲနီၢ်တဂၤတၢ်မၤဘူၣ်, ထၢဝဲတၢ်သးအိၣ်နီၤ, တဘျီဘျီ ဒ်န့ၣ်စ့ၢ်မ့ၢ်ဘၣ်ဆၣ် တၢ်မၤဂ့ၤမၤစၢၤသ့ၣ်တဖၣ်န့ၣ်ဒီး ဟဲစှၤလီၤဝဲဒၣ်လံဒီး တဲဝဲဒၣ်. ယတဲအီၤဒီးကစှၤလီၤအသးဒီး တၢ်ဖးလဲၢ်ဖးထီန့ၣ်နီၤနီၤ, နမၤလၢန့ၣ်တပၤအိၣ်လၢန့ၣ်တပၤ, နမၤလၢန့ၣ်တပၤအိၣ်လၢန့ၣ်တပၤစိၤဒီး ယံာ်ထီၣ်ယံာ်ထီၣ်ဒီး တၢ်ကဆံးလီၤစှၤလီၤအီၤလီၤမ့ၢ်နီၤ. ပမ့ၢ်ပှၤဟီၣ်ခိၣ်ဖိမ့ၢ်နီၤ, ပမၤတဝးအီၤဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်သိၣ်လိပှၤလၢ တၢ်မၤဂ့ၤမၤစၢၤဒု ပသုတသးပ့ၤနီၣ် ပှၤလၢပဃၢၤ, ပှၤလၢဖှီၣ်ဖိယာ်ဖိ, ပှၤလၢအဆံးသ့ၣ်တဖၣ်တဂ့ၤနီၤ. ပကထံၣ်ဘၣ်ဒ်သိးၡၤမရံဖိ တၢ်မၤဂ့ၤမၤစၢၤဒ်န့ၣ်သ့ၣ်တဖၣ်, ၡၤမရံဖိန့ၣ် မ့ၢ်ပှၤလၢအသူၣ်ဂ့ၤသးဝါနီၤ, ဖဲပှၤလဲၤကပာ်ပှၤညီအခါန့ၣ် အဝဲမ့ၢ်ပှၤလၢအနုာ်လီၤဒီးမၤပှဲၤက့ၤတၢ်လီၢ်, အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်တခါနီၤ, မ့ၢ်တၢ်မၤဂ့ၤလၢ ဘၣ်တၢ်သးပ့ၤနီၣ်အီၤတသ့ တမ့ၢ်ပှၤကသးပ့ၤနီၣ်အီၤနီတဘျီနီၤ. တၢ်အဒိဖိသ့ၣ်တဖၣ်န့ၣ် မ့ၢ်တၢ်လၢ ပကြၢးမၤလိန့ၢ်အီၤအါမးလီၤနီၤ. ဒီးဘၣ်သ့ၣ်သ့ၣ် ဘၣ်ဆၣ်သနာ်က့ဒီးတဘျီဘျီန့ၣ်နီၤ, ပလဲၤကပာ်ဘၣ်သ့ၣ်သ့ၣ်ကအိၣ်ဝဲဘၣ်နီၤ, ၡၤမရံဖိတၢ်မၤဂ့ၤမၤစၢၤဒ်န့ၣ်သ့ၣ်တဖၣ်. ဘၣ်တဘျီန့ၣ် ယဟဲက့ၤလၢကါကျဲမုၢ်ခိၣ်, ဒီးယဟဲက့ၤမီစဲးကဒီး ပပိာ်လိာ်ပခံဒီးယဝဲၢ်မုၣ်ခံဂၤ, ဟဲက့ၤဒိးပိာ်ယခံလီၤနီၤ. ပဟဲက့ၤတုၤလၢကျဲကပၤန့ၣ်ဒီး ဖုသၣ်ပှၢ်, ဖုသၣ်ပှၢ်တဂၤန့ၣ် လီၤဃံၤလၢစဲးဘ့မ့ၢ်နီၤ, ဒီးတၢ်ခံးလီၤကယီကယီ, လီၤဃံၤလၢစဲးဘ့ဒီး မ့ၢ်အမဲာ်ဟံးဟီဧါမ့ၢ်, ဒီးအသးဝံၣ်ထီၣ်ဝဲ ဒီးအဝံၣ်ထီၣ်ဝဲလၢ တန့ၢ်တသ့ဧါမ့ၢ်, ဒီးပကလဲၤမၤစၢၤပမၤဘၣ်ဘူၣ်, တၢ်ဘီပတဲ, အဝဲအပိာ်ခွါ ပလဲၤဝံၣ်ထီၣ်ဘၣ်ဘူၣ်မ့ၢ်အလၢအမဲာ်ဟံးဒ်ဝံၤတၢ်, ဘီဒီးပဒိးခးကယီ, ဘီဒီးပတဲတခီခီဘီပလဲၤ ပလဲၤကပၤအု, ဘီအကစၢ်ဟူကီးကးကီးကးဒီးစဲးဘ့တခိၣ်ဒီး တၢ်ခံးအဲ ဘီဒီးပမၤဘၣ်ဘူၣ်, ဘီပတဲ အ့ စဲးကဟဲလၢလီၢ်ခံတခိၣ်မ့ၢ်ထံၣ်အီၤဒီးကဝံၣ်ထီၣ်က့ၤအီၤသၢ, ဟဲလီၢ်ခံတခိၣ်နာ်က့လဲၤ, ပှၤဖးန့ၣ်ကအိၣ်တ့ၢ်အီၤဖဲန့ၣ်တဂၤလီၤ, နအမဲာ်ဟံးအဒ်လဲၣ်ဒ်ပတသ့ၣ်ညါဘၣ်နီၤ, တဘျီဘျီ, ဒီးပမ့ၢ်ထံၣ်အီၤတၢ်ဒ်န့ၣ်ခါ, ပမၤ, ပကမၤဒီးပမၤတဘူၣ်အီၤ ပမ့ၢ်အိၣ်အါဂၤပမၤကဘူၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ တဘျီတခီၣ်ဒီးပလဲၤကပၤဘၣ် ပှၤကအိၣ်လီၤနီၤ, ဘၣ်ဆၣ်သနာ်က့ဒီး ပသုတသးပ့ၤနီၣ် လဲၤကပၤကီအီၤ, ကိးဆၢကိးကတီၢ်ဒဲးကိးဂၤဒဲးတဂ့ၤမ့ၢ်နီၤ, ပကပာ်သူၣ်ပာ်သးနီၤ ဖံးနီၣ်ဒိးကါစ့ၢ်ကီး ကဲထီၣ်တၢ်မၤလိလၢပဂီၢ်, မ့ၢ်ပှၤလၢအိၣ်မူတၢ်တအိၣ်ဂီတၢ်နီတမံၤအီၤဘၣ်, အဝဲနာ်က့ အိၣ်လီၤလုၢ်ဖိထးဖိဘၣ်ဆၣ်မၤတၢ်အဂ့ၤကတၢၢ် လၢကစၢ်ယွၤအဂီၢ်, မၤဂ့ၤပှၤဖှီၣ်ဖိယာ်ဖိ, တုၤဒၣ်လဲာ် အဝဲသံန့ၢ်ပှၤဟီၣ်ဘၣ် ပသ့အီၤဒီသဝီညါ, အဃိသတးန့ၣ်နီၤ ပဝဲပမ့ၢ်သံမ့ၢ်ပှၤဟီၣ်ဧါတဟီၣ်ဧါတဘၣ် ပှၤကသးခုဧါသ့ၣ်ညါ, ပှၤကတဲတၢ်တဂၤန့ၣ် တိၢ်အလီၢ်တိၢ်အကျဲ အိၣ်မူအခါမး ယဃ့အီၣ်တၢ်မးတန့ၢ်, ပှၤကတဲဝဲဒ်န့ၣ်ဘၣ်သ့ၣ်သ့ၣ်ကအိၣ်ဧါတနီၤ, ယဆိကမိၣ်လီၤမ့ၢ်နီၤ, ဒ်န့ၣ်စ့ၢ်မ့ၢ်ကအိၣ်ဘၣ်မနုၤစ့ၢ်ဒီး ပလဲၤခီဖျိဘူးန့ၣ်နီၤ, ပလဲၤခီဖျိဘူးပစိာ်ဘူးတၢ်အိၣ်အဃိသတးန့ၣ် ယဆိကမိၣ်ပှၤဒ်န့ၣ်ကအိၣ်နီၤ, အဃိသတးဒ်သိးပမ့ၢ်သံဒီးပှၤကဟီၣ်ဘၣ် ပှၤကလီကီဘၣ်အီၤပှၤန့ၣ်, အဃိသတးန့ၣ်နီၤ ပကဘၣ်ကျဲးစၢးလီၤနီၤ, တၢ်ဝဲန့ၣ်တခါဒီးပဘၣ်ကျဲးစၢးလီၤ. ပအိၣ်မူလၢဟီၣ်ခိၣ်ချၢဃံန့ၣ်နီၤ တၢ်အမျးတအိၣ်နီတခါဘၣ်, အမျးအိၣ်ဒၣ်လၢပဟ့ၣ်တၢ်တခါလီၤ. နဒိးန့ၢ်တၢ်န့ၣ် ပတဲဒ်လဲၣ် ပဒိးန့ၢ်တၢ်န့ၣ် တမ့ၢ်တၢ်လၢအမၤသူၣ်ခုသးခုဘၣ်, ဘၣ်ဆၣ်တၢ်လၢအမၤသးခုက့ၤပှၤ မ့ၢ်ဒၣ်တၢ်လၢပဟ့ၣ်တၢ်, ဒ်နဟ့ၣ်တၢ်ဒီး နက့ၤပာ်ဖှိၣ်က့ၤတၢ်လၢမူခိၣ်မ့ၢ်နီၤ, ဒ်န့ၣ်စ့ၢ်မ့ၢ်နီၤ, အဃိသတးန့ၣ်နီၤ မ့ၢ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲတဲဝဲဒၣ် ပှၤလၢအအိၣ်ဒီးသုန့ၣ် ပှၤဖှီၣ်ဖိယာ်ဖိ, သုမ့ၢ်မၤပှၤအဆံးကတၢၢ်မ့ၢ်သုမၤဘၣ်ယၤ, ယဲဒ်ယတအိၣ်ဒီးသုဘၣ်. အဃိသတးတနံၤညါအံၤ ပှၤဖှီၣ်ဖိယာ်ဖိ ပှၤအိၣ်ဒီးပှၤအါမး လၢပကပိာ်ကပၤအိၣ်ဝဲကလုာ်ကလုာ်လီၤ. ဖဲပမၤသ့ ဒီးပကမၤသကိးအဂ့ၤကတၢၢ်န့ၣ်တက့ၢ်နီၤ, အဝဲန့ၣ်မ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤ. ဒီးတၢ်အဒိဖိဝဲဒၣ်တခါ တဲဝဲဒၣ်လၢ ခီလ့ၣ်ကၠိသရၣ်အိၣ်ဝဲဒၣ်တဂၤ, အဝဲဒၣ်သရၣ်တဂၤန့ၣ် မ့ၢ်ပှၤလၢအကတိၤတၢ်မုာ်ကတိၤတၢ်သ့, ဒီးအပျဲၢ်န့ၣ်အဲၣ်အီၤဒိၣ်မးလီၤ. အပျဲၢ်တဂၤန့ၣ် ဟးပိာ်အခံ, ဒီးအဝဲမ့ၢ်တဲတၢ်န့ၣ် အပျဲၢ်န့ၣ် ကဒိကနၣ်အကလုၢ်လီၤ. ဘၣ်တနံၤန့ၣ် အဝဲလဲၤတၢ် ဒီးလဲၤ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 လၢကျဲအခါန့ၣ်ဒီး အဝဲထံၣ်ဝဲဒၣ်ပှၤခီၣ်ဖံးအိၣ်ဖဲန့ၣ်တခိၣ်, ပှၤပာ်လီၤခီၣ်ဖံးဖဲန့ၣ်တခိၣ် ဒီးကျဲကပၤဖဲန့ၣ်, ဒီးဖဲန့ၣ်န့ၣ် အပျဲၢ်တဂၤန့ၣ်တဲဝဲဒၣ် သရၣ် ပကဟံးခူသူၣ်ပှၤတဂၤခီၣ်ဖံး, ဒီးပကပာ်ခူသူၣ်အတၢ်, ဘီဒုန့ၣ် ပကဆီကွၢ်လၢတၢ်ခဲကျါဘၣ်နီၤ, အဝဲမ့ၢ်ဟဲက့ၤန့ၣ် အဝဲကထံၣ်ဝဲခီၣ်ဖံး ကမၤဒ်လဲၣ် မ့ၢ်တထံၣ်ဝဲခီၣ်ဖံး, ဒီးဖဲန့ၣ်န့ၣ် သရၣ်န့ၣ်တဲဝဲဒၣ်အပျဲၢ်, ပမၤဒ်န့ၣ် ပတဘၣ်မၤဒ်န့ၣ်ဘၣ်, ပမၤဒ်န့ၣ်တဂ့ၤဘၣ် ပကမၤဒ်အံၤ, ပကလဲၤထၢနုာ်န့ၢ်အီၤ ပစးလၢအခီၣ်ဖံးအကိးညါပူၤန့ၣ် တပၤန့ၣ်တဘ့ၣ်ဘၣ်နီၤ, ပစး ခီၣ်ဖံးတပၤန့ၣ် ပစးတဘ့ၣ် လၢန့ၣ်တပၤန့ၣ်တဘ့ၣ်, ပကထၢနုာ်န့ၢ်အီၤ, ဒီးပကဆီကွၢ်လၢတၢ်ကပၤလၢတၢ်ခဲကျါ, အဝဲမ့ၢ်ဟဲက့ၤထံၣ်အခီၣ်ဖံးန့ၣ် အဝဲကမၤဒ်လဲၣ်. ဖဲန့ၣ်န့ၣ် အသရၣ်ဟ့ၣ်ကူၣ်အီၤဒီး အဝဲမၤဝဲဒၣ်ဒ်န့ၣ် လဲၤပၢနုာ်ဝဲဒၣ် တိၤလၢခီၣ်ဖံးအပူၤတပၤတခီဝံၤဘီဒ်န့ၣ် အဝဲဒၣ်လဲၤအိၣ်ခူသူၣ်လၢတၢ်ခဲကျါ, ဒီးပှၤတဂၤန့ၣ်ဟဲက့ၤ အဝဲမ့ၢ်ပှၤအဖှီၣ်လီၤ. အဝဲဟဲက့ၤဘီဒုထံၣ်ဝဲဒၣ်အခီၣ်ဖံး, ဒီးအဝဲဒိးထီၣ်က့ၤဝဲအခီၣ်ဖံး, ဒိးဝဲအခီၣ်ဖံးဒီးအခီၣ်ဖံးန့ၣ် ဒိးဝဲဒၣ်အတၢ်ဘၣ်အီၤ အတၢ်ဘၣ်အီၤတပျီၣ်ဘၣ် ဘၣ်အီၤသၢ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  တၢ်မူတခါလဲၣ်အိၣ်လၢခီၣ်ဖံးပူၤ, ဒီးဖဲန့ၣ်န့ၣ် အဝဲဒၣ် ကွၢ်လီၤဝဲဒၣ် ထုးထီၣ်ဝဲအခီၣ်ဖံးပူၤဒီးထံၣ်ဝဲဒၣ်လၢအမ့ၢ်ဝဲဒၣ်တိၤန့ၣ်လီၤ. မ့ၢ်ဝဲဒၣ်လၢ စ့ပစၢ်အဃိသတးန့ၣ် အဝဲသူၣ်ခုသးခုဝဲဒၣ်, အဘၣ်လီၤ ယမါအိၣ်တဆူၣ်ဘၣ်ခဲအံၤန့ၣ် ယဘၣ်ကူစါအီၤလၢယတိၤတအိၣ်ဘၣ် အဘၣ်လီၤ. ဖဲန့ၣ် အဝဲသူၣ်ခုသးခုပသံးဘီဒုန့ၣ် အဝဲစံးဘျုးကစၢ်ယွၤ, အဝဲတီၤလီၤဝဲဒၣ်လၢဟီၣ်ခိၣ်လိၤဖဲန့ၣ် ဘါထုကဖၣ်ဒီး စံးဘျုးဝဲကစၢ်ယွၤဧၢ တၢ်ဘျုးလီၤ နမၤစၢၤယၤ. ဒီးဖဲန့ၣ် သရၣ်ဒီပျဲၢ်ဒီသရၣ်ခံဂၤန့ၣ် သူၣ်ခုသးခုဒိၣ်မးလၢအဝဲမၤဂ့ၤဘၣ်ဝဲတၢ်ဆံးဆံးဖိတခါဝဲလၢ ပှၤတဂၤန့ၣ်သးခုဘၣ်ဝဲအဃိသတး အဝဲန့ၣ်သးခုဝဲဒီပျဲၢ်ဒီသရၣ်ခံဂၤ, အဝဲတဲဝဲဒၣ်, အဝဲအံၤန့ၣ်ထံၣ်ဧါနီၤ, ပတၢ်မၤဂ့ၤဖိပံတတံဖိလီၤ. အဝဲသးခုဘၣ်ဝဲ အဃိသတးန့ၣ် အဝဲအံၤမ့ၢ်တၢ်လၢအမျးလီၤ. အဃိသတးန့ၣ် ပထံၣ်ဘၣ်ဝဲဒၣ် တၢ်အဒိဖိတခါအံၤစ့ၢ်ကီး မ့ၢ်တၢ်လၢအဂ့ၤဒိၣ်မးလီၤ. တၢ်လၢ ပကြၢးမၤဂ့ၤအလီၢ်ဒီး ပကမၤသကိးဘၣ်န့ၣ်တက့ၢ်. အဃိသတးလၢကတီၢ်နၣ်ရံၣ်ဝဲအံၤန့ၣ် တၢ်အိၣ်မူလၢအမၤမုာ်ကစၢ်ယွၤအသးန့ၣ် မ့ၢ်တၢ်ဂၢ်လီၤအသးလၢကစၢ်ယွၤအမဲာ်ညါ, ဒီးမ့ၢ်တၢ်အိၣ်မူလၢအၢၣ်လီၤတၢ်ဘၣ်ကစၢ်ယွၤအသး, ဒီးမ့ၢ်တၢ်အိၣ်မူလၢမ့ၢ်တၢ်မၤဂ့ၤတၢ်န့ၣ် မ့ၢ်တၢ်လၢအမၤမုာ်ကစၢ်ယွၤအသးနီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲကိးဂၤဒဲး လၢကတီၢ်ဒီးနၣ်ရံၣ်ခဲအံၤဒီးဆိၣ်ဂ့ၤဘၣ် အကလုၢ်ကထါစ့ၢ်ကီးန့ၣ်တက့ၢ်.